လၢဂ့ၤ နၤလၢဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, အဝဲအံၤမ့ၢ်ဝဲဒၣ်တၢ်ဂီၤမူ ခံခါတခါ လၢယတဲလီၤဝဲဒၣ်လၢတနၤညါအံၤ ဒီးတၢ်ကစီၣ်န့ၣ်ဒီး ဘၣ်ထွဲလိာ်သးဒီးတၢ်ကစီၣ်တိခိၣ်တခါန့ၣ်လီၤ. တၢ်ကစီၣ်တခါအံၤဒီး ဒီပုၢ်ဒီဝဲၢ်လၢ Facebook ပူၤကထံၣ်ဘၣ်ဝဲဒၣ်, မ့မ့ၢ်လၢမိၢ်ကၢၢ်တခါန့ၣ် ယတဖိးလီၤလၢ Facebook ဘၣ်, ယဖိးလီၤဒၣ်တၢ်ထဲလၢ YouTube ပူၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ဘၣ်ထွဲဘၣ်ဃးလိာ်သးဒီးတၢ်ဒုးအကစီၣ် လၢအကဲထီၣ်ဝဲဒၣ်သးဖဲတၢ်တနံၤညါအံၤ ဂီၤခီဂီၤနီၢ်ကုာ်န့ၣ်လီၤ. လၢအဝဲဒၣ်သုးက့ဃုဟီၣ်ကဝီၤတကပၤ အဃိသတးဒီးန့ၣ် တၢ်ကစီၣ်အခီၣ်ထံးခီၣ်ဘိခီန့ၣ် ယဟံးန့ၢ်ဝဲဒၣ်လၢ Trans Border News တၢ်တခါအံၤန့ၣ်, မ့မ့ၢ်လၢမိၢ်ကီၢ်တခါခီန့ၣ်ဒီး ယဟံးန့ၢ်ဝဲဒၣ်လၢ AEC ASEAN News, မ့မ့ၢ်လၢတၢ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Trans Border News ယိၤကိးလၢ สำนักข่าวชายขอบ န့ၣ်လီၤ. ကဲတချုးလၢလဲၤလၢတၢ်ကစီၣ်ဒံးဘၣ် ယကပာ်ဖျါထီၣ်ဆိပာ်စၢၤပှၤလၢအဆှၢဃီၤတၢ်မၤစၢၤ အမံၤတဂၤ ဖဲမဟါ, အဝဲဆှၢဃီၤဝဲဒၣ်စ့န့ၣ် လၢယ bank account ပူၤန့ၣ် 55,085 ဘး, 55,085 ဘးန့ၣ်ဒီး ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခံဂၤ, ကိးဝဲဒၣ် ဖံဖံ Monica တဂၤ, ဒီးဖံဖံ Esther Pray တဂၤ, ဒီးသကိးခံဂၤအံၤန့ၣ်ဒီး အိၣ်ဝဲဒၣ်အတၢ်လီၢ်န့ၣ်လၢ Perth လၢ Western Australia လၢကီၢ် Australia, အစ့ 55,085 ဘးအံၤန့ၣ် အဝဲမၢလီၤဃာ်ယၤဒ်အံၤ, မ့ၢ်မၤစၢၤဝဲဒၣ် ပှၤကတ့ထီၣ်ဝဲဒၣ်နီတယၢ်အထူၣ် အတၢၣ်လၢသုးက့ယဲၢ်တကပၤန့ၣ် မ့ၢ်ယမၤစၢၤဝဲဒၣ်ယဲၢ်မၢဒီးယဲၢ်ပီၢ်, ယဲၢ်မၢယဲၢ်ပီၢ် ဝံၤဘျီအစ့အိၣ်တ့ၢ်က့ၤ 85 ဘးန့ၣ် အဝဲဟ့ၣ်လီၤယၤဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် ဖံဖံ Monica ဒီးဖံဖံ Esther Pray အိၣ်လၢ Perth Western Australia ကီၢ် Australia အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးစ့တခါအံၤန့ၣ် ယဆိကမိၣ်သးလၢဂီၤတနံၤမး ယကလွဲဃီၤလၢသရၣ်ဖိလါအိၣ်ဘၣ်မတၤလဲၣ် အဝဲဒၣ် ကဲပှၤဘၣ်မူဘၣ်ဒါ ဘၣ်ဃးဒီးတၢ်တ့ထီၣ်တဘျီညါအံၤ တဂၤစ့ၢ်ကီး အဃိသတးဒီးန့ၣ်ဒီး ယဆိကမိၣ်သးစ့ ယဲၢ်မၢယဲၢ်ပီၢ်န့ၣ် ယကလွဲဃီၤလၢသရၣ်ဖိလါအိၣ် လၢဂီၤတနံၤန့ၣ်လီၤ. အဝဲအံၤမ့ၢ်ဝဲဒၣ် ဖံဖံခံဂၤ, ဖံ Monica ဒီး Esther Pray ခံဂၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ကဲ ပကလဲၤကဒါက့ၤလၢတၢ်ကစီၣ်, တၢ်ကစီၣ်လၢ Trans Border News အခိၣ်တီကွဲးလီၤဝဲဒၣ်န့ၣ် တဲဝဲဒၣ်ဒ်အံၤ ทหารพม่าโจมตี KNU หนัก หวังยึดพื้นที่คืน หลังถูกยึด တဲဝဲဒၣ်လၢပယီၤသုးန့ၣ် ခးဝဲဒၣ်ကီၢ်သူလ့ၤနးဒိၣ်မး ခီဖျိလၢအဝဲကမၤ လိၣ်ဘၣ်ကဒါက့ၤဝဲအတၢ်လီၢ်လၢ ဘၣ်တၢ်မၤန့ၢ်ကွံာ်အတၢ်ဖဲအပူၤကွံာ်န့ၣ်လီၤ. အဝဲအံၤန့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 15 သီ 2023 အဝဲအံၤန့ၣ်ဒီးလၢ Trans Border News တကပၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲ 15 သီ 2023 တၢ်ကစီၣ်ပာ်ဖျါထီၣ်ဝဲဒၣ်လၢကညီကီၢ်တကပၤ လၢမၠၣ်ဝတံၤ လိၤလိာ်သးဒီးဝ့ၢ်မဲၢ်ဆီးန့ၣ် တဂီၤညါအံၤ ဂီၤနီၣ်ကုာ်ဂီၤသံၣ်သူတဲဝဲဒၣ် ဖဲန့ၣ်န့ၣ် တဲဝဲတၢ်လီၢ်အဝဲန့ၣ်ဒီး ကျိသီၣ်ဖဲန့ၣ် မ့ၣ်ပိၢ်သီၣ်ဖဲန့ၣ် ခီဖျိလၢတၢ်ခးလိာ်သးကဲထီၣ်န့ၣ်လီၤ. ပှၤလၢအိၣ်ဝဲဒၣ်လၢယိၤကီၢ်တကပၤန့ၣ်ဒီး နၢ်ဟူဝဲဒၣ်တၢ်သီၣ်တၢ်သဲသ့ၣ်တဖၣ်န့ၣ် လီၤတံၢ်လီၤဆဲးလီၤ. ဒီးတကးဒံးစ့ၢ်ကီးဘၣ်နီၤ ကျိဖးဒိၣ်လီၤတဲာ်သ့ၣ်တဖၣ်န့ၣ် တဲဝဲ တထြုးတုၤမၤဝဲဒၣ်လၢယိၤကီၢ်တကပၤမးန့ၣ် အိၣ်ဒံးဘၣ်တဖျၢၣ်ဖျၢၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် ကွဲးဃာ်ဝဲဒၣ်အခိၣ်တီဖးလၢ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ ပှၤလၢအမၤဝဲဒၣ်တၢ်ကစီၣ် လီၤဆီဒၣ်တၢ်တၢ်ဘံၣ်တၢ်ဘၢ အတၢ်ကစီၣ်လၢအဝဲဒၣ်မဲၢ်ဆီးတကပၤန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ, တၢ်ဒုးတၢ်ယၤလၢအကဲထီၣ်ဘျီဝဲအံၤန့ၣ် မ့ၢ်ဝဲဒၣ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤအတၢ်ပၢလၢသုးက့ဃုတကပၤ ခီဖျိလၢတၢ်လီၢ်တၢ်ကျဲအဝဲန့ၣ် တဲဝဲဒၣ် ယိၤတဲဝဲ ทับซ้อน ทับซ้อน န့ၣ် အခီပညီ ပကတဲကလဲၣ်ခီလဲၣ်, နၤတၢ်လီၢ်ယၤတၢ်လီၢ်, မၤသးဒ်သိးဒီး ခံခီခံကပၤလၢာ်န့ၣ် ပာ်ဝဲဒၣ်တၢ်လီၢ်တခါန့ၣ် လၢကီၢ်သူလ့ၤတကပၤဒီးတဲအတၢ်, လၢ BGF တကပၤဒီးတဲဝဲဒၣ်အတၢ်စ့ၢ်ကီး တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်မ့ၢ်တၢ်လီၢ်လၢခံခီခံကပၤလၢာ်န့ၣ် တဲဝဲဒၣ်လၢတဂၤဒီးကဲအတၢ် တဂၤဒီးကဲအတၢ်လီၤ. BGF နာ်က့ တဲဝဲဒၣ် ကဲဝဲဒၣ်လၢအတၢ်စ့ၢ်ကီး. အဃိသတးန့ၣ် တဲဝဲဒၣ်တၢ်ဒုးတၢ်ယၤအဘျီဝဲအံၤန့ၣ် ကဲထီၣ်ကဒါက့ၤဝဲန့ၣ် ခီဖျိလၢ ပယီၤဒီး BGF သ့ၣ်တဖၣ်န့ၣ် ကထီၣ်မၤန့ၢ်ကဒါက့ၤဝဲ အတၢ်လီၢ်တတီၤ ကိးဝဲဒၣ်လၢ လက်ခတ်တောင် တၢ်လီၢ်ဝဲန့ၣ် တဲဝဲဒၣ်အိၣ်လၢကစၢၢ်ဖးထီအဖီခိၣ်, တဘူးတယံာ်လိာ်သးဒီး မၠၣ်ဝတံၤအဝ့ၢ်ဘၣ်. နလဲၤတချုးတုၤလဲၤဒၣ်လ့က့ၢ်ကီးဘၣ်န့ၣ် တဲဝဲဒၣ်အဝဲ လဲၣ်ခၣ်တီၤန့ၣ် ကအိၣ်ဝဲဒၣ်ဖဲဖဲန့ၣ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤနံၣ်လၢအပူၤကွံာ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ထီဘိလီၤ တဲဝဲ. ဘၣ်ဆၣ်သနာ်က့ဒီး ခီဖျိလၢလဲၣ်ခၣ်တီၤအတၢ်ဂ့ၢ်တခါအံၤန့ၣ် တၢ်ဒုးတၢ်ယၤန့ၣ် တဲဝဲစးထီၣ်ဝဲဒၣ်အသးဖဲလါ July ထီၣ်အသီ 10 တၢ်တနံၣ်ညါအံၤလီၤ 2023 ဖဲန့ၣ်အခါန့ၣ် တဲဝဲဒၣ် ယိၤကွဲးဝဲဒၣ်ဒ်အံၤ ชุดปฏิบัติการคอบราของ KNU บุกเข้ายึดจนสำเร็จในวันที่ 20 กรกฎาคม ทำให้กองกำลัง BGF และทหารพม่าถอยร่นไปทั้งหมด တဲဝဲဒၣ်တၢ်လီၢ်အဝဲန့ၣ် တၢ်ဒုးန့ၣ် စးထီၣ်ဝဲဒၣ်လၢလါ July 10 2023 ဒီးပှၤလၢအထီၣ်ခးတၢ်န့ၣ် မ့ၢ်ဝဲဒၣ် Cobra သုးခိၣ်ဒးဘီအပှၤ, ဒီးတဲဝဲဒၣ်ဖဲအသီ 20 န့ၣ် July န့ၣ် အဝဲဒၣ် ပယီၤသုး ဒီး BGF သ့ၣ်တဖၣ်န့ၣ် ဘၣ်ဂုၤကဒါက့ၤအလီၢ်ခံ လၢလဲၣ်ခၣ်တီၤသုးတၢ်လီၢ်န့ၣ်လီၤ. ဒီးဖဲန့ၣ်အခါန့ၣ် တဲဝဲဒၣ် ပယီၤသုးမ့ၢ်ဂ့ၤ ဒီး BGF မ့ၢ်ဂ့ၤန့ၣ် ခံကပၤလၢာ်န့ၣ် ဃ့ဒုးဃ့တၢ်မၤစၢၤလၢကလံၤကျါကစီဒီ တဲဝဲ. ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢတၢ်စူၤတၢ်ဖးမညါတၢ်တခီညါအံၤ အဃိသတးဒီးန့ၣ်ဒီး ယိၤတဲဝဲဒၣ်လၢ ฟ้าปิด ไม่สามารถทำการบินได้ ခီဖျိလၢမူခိၣ်စူၤနးအဃိသတးဒီးန့ၣ် ပယီၤကဘီဒုးသုးသ့ၣ်တဖၣ်န့ၣ် ကဟဲမၤစၢၤကဒါက့ၤအပှၤလၢအအိၣ်လၢလဲၣ်ခၣ်တီၤတၢ်လီၢ်သ့ၣ်တဖၣ်န့ၣ် ဟဲမၤစၢၤဝဲဒၣ်တသ့ဘၣ်န့ၣ်လီၤ. ခီဖျိလၢဟဲမၤစၢၤဝဲတသ့ဘၣ်အဃိသတးဒီးန့ၣ် ပယီၤသုးမ့ၢ်ဂ့ၤ ဒီး BGF မ့ၢ်ဂ့ၤသ့ၣ်တဖၣ်န့ၣ် ဘၣ်ဂုၤကဒါက့ၤအလီၢ်ခံ ပာ်တ့ၢ်ကွံာ်ဝဲဒၣ် လဲၣ်ခၣ်တီၤသုးကလၢၤတၢ်လီၢ်န့ၣ်လီၤ. ဝံၤဘျီန့ၣ် ဝံသးစူၤ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် တချုးလၢတၢ်ဒုး ဘျီညါအံၤကဲထီၣ်ဘၣ်န့ၣ် ပှၤဒိၣ်ကျိၣ်ဒိၣ်စ့အိၣ်ဝဲဒၣ်တဒူၣ် အဝဲအံၤန့ၣ် တၢ်တခါအံၤန့ၣ် ယတထံၣ်တၢ်ကစီၣ်လၢအဂၤကွဲးဝဲဒၣ်နီတခါဘၣ်, အိၣ်ဒၣ်တၢ်တခါအံၤလီၤ. အဝဲကွဲးဝဲဒၣ်လၢယိၤကျိာ်ဒ်အံၤ, တဲဝဲဒၣ်ဒ်အံၤ ทั้งนี้ ก่อนหน้านี้มีข่าวกลุ่มนักธุรกิจได้ทำจดหมายถึงรัฐบาลพม่า ขอให้จัดการสถานการณ์ให้สงบโดยเร็ว เพื่อสร้างความมั่นใจให้นักลงทุนที่เข้ามาลงทุนในเขตเศรษฐกิจพิเศษชายแดนไทยพม่า โดยเฉพาะแม่ทอตะเล တဲဝဲဒၣ်ဒ်အံၤ, တချုးလၢတၢ်ဒုးအဝဲအံၤကဲထီၣ်ဘၣ်န့ၣ် ပှၤဒိၣ်ကျိၣ်ဒိၣ်စ့ ပှၤမၤအီၣ်မုၢ်ကျိၤဝဲၤကွာ်တဒူၣ်ဆှၢဃီၤဝဲဒၣ်တၢ်ပရၢဆူပယီၤသုးပဒိၣ်တဖုအံၤန့ၣ်အအိၣ်, တဲဝဲဒၣ်ဒ်အံၤ, ကျဲးရှဲကွံာ် မၤရှဲကွံာ် တၢ်အိၣ်သးဖဲတၢ်လီၢ်အဝဲန့ၣ်သ့ၣ်တဖၣ်လၢအဆိအချ့တက့ၢ်. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်လီၢ်အဝဲန့ၣ် ကမ့ၢ်ဝဲဒၣ်တၢ်လီၢ်လၢပကလဲၤဘျၢလီၤပကျိၣ်ပစ့ တဲဝဲဒၣ်ဒ်န့ၣ်. အဃိသတးဒီး နမၤရှဲမၤလဲမ့ၢ်တန့ၢ်ဘၣ်န့ၣ် မတၤမးလဲၤဘျၢလီၤကျိၣ်စ့လၢတၢ်လီၢ်ဝဲန့ၣ်တဘူၣ်ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ပှၤ တဲဝဲဒၣ်လၢ တုၤမ့ၢ်လၢကကန့ၣ်ဘျီန့ၣ်ဒုး အဝဲဒၣ်လၢ BGF ဒီးပယီၤတကပၤဒုး ဘၣ်ဂဲၤကလံၣ်ယံာ်လီၤ တဲဝဲဒၣ်ဒ်န့ၣ်. အဝဲကလဲၤဘျၢလီၤဝဲဒၣ်အကျိၣ်အစ့အတၢ်လီၢ် ကလဲၤသူၣ်ထီၣ်ဝဲဒၣ်အဘီအမုၢ်န့ၣ် လီၤဆီဒၣ်တၢ်တဲဝဲဒၣ်ဖဲ မီထိၣ်တလ့ အတၢ်လီၢ်န့ၣ်လီၤ. ဝံၤဖဲန့ၣ်အလီၢ်ခံန့ၣ်ဒီး တုၤမ့ၢ်လၢတၢ်ပရၢဘၣ်တၢ်ကွဲးဃီၤဝဲဒၣ် လၢပယီၤ အသုးပဒိၣ်တဖုအအိၣ်ဘျီန့ၣ် ကွဲးကဒီးဝဲဒၣ်လၢယိၤကျိာ်တဲဝဲ จากนั้น กองกำลัง BGF ได้เรียกประชุม และสนธิกำลังกับกองทัพพม่ารวมห้ากองพัน ระดมยิงปืนคอ เพราะทหารราบไม่สามารถเข้าพื้นที่เลคาตองได้ တဲဝဲဒၣ်ဖဲတၢ်ပရၢဘၣ်တၢ်ဆှၢတုၤဃီၤဝဲဒၣ်လၢပယီၤသုးပဒိၣ်အစုပူၤဝံၤဘျီန့ၣ် BGF အသုးသ့ၣ်တဖၣ် ကိးဝဲတၢ်အိၣ်ဖှိၣ်ထံၣ်လီၤဝဲဒၣ်အသး ဒီးပယီၤသုးတဲဝဲဒၣ်ဒ်န့ၣ်. ဝံၤဘျီန့ၣ် ပာ်ဖှိၣ်ထီၣ်ဝဲဒၣ်အသးခဲလၢာ်န့ၣ် သုးက့ဘျီန့ၣ် သုးရ့ၣ်ဧါ, သုးရ့ၣ်ခဲလၢာ်န့ၣ် ယဲၢ်ရ့ၣ်, ယဲၢ်ရ့ၣ်န့ၣ် မ့ၢ်ပှၤနီၣ်ဂံၢ်ဒုးအိၣ်ဆံးအါလဲၣ် ဒ်ယတဲတဘၣ်ဘၣ် သုးရ့ၣ်တရ့ၣ်န့ၣ် မ့ၢ်အနီၣ်ဂံၢ်အိၣ်ဆံးအါလဲၣ် ယတသ့ၣ်ညါက့ဘၣ် ဝံသးစူၤလီၤ. ပှၤလၢအသ့ၣ်ညါသ့ၣ်တဖၣ်ဆိကမိၣ်လၢသုးရ့ၣ်တရ့ၣ်န့ၣ်ဒုးတယာ်ဝဲဒၣ်ဘၣ်လီၤ. ခဲလၢာ်န့ၣ် သုးရ့ၣ်ယဲၢ်ရ့ၣ် ဖဲန့ၣ်အခါန့ၣ် အသုဝဲအိၣ်ဖှိၣ်သကိးဝံၤလံ, အိၣ်ဒီးတၢ်ဆၢတဲာ်သကိးလၢကဘၣ်မၤဝဲဒၣ်ဒ်လဲၣ်, တိခိၣ်တပတီၢ်န့ၣ် တဲဝဲဒၣ် ပပာ်ဖှိၣ်ထီၣ်ဝဲဒၣ်ကျိဖးဒိၣ်န့ၣ် မ့ၢ်ပှဲၤခိၣ်လဲၣ်သ့ၣ်ညါဘၣ် ယါလီၤဝဲဒၣ်တၢ်လီၢ်လၢလဲၣ်ခၣ်တီၤန့ၣ် တၢ် တၢ်လၢဒ်သိးတၢ်ပူၤကွံာ်န့ၣ် ပနၢ်ဟူဘၣ်ခးလီၤဝဲဒၣ်အကျိန့ၣ် ဒီနံၤဒီနၤလီၤ. ခးဝဲဒၣ်ထုထုကျါဖဲန့ၣ်လီၤ. မၤဝဲဒၣ်သးဒ်သိးဒီးပကတဲတ့ၢ်မးလၢ ဂုၢ်ဖးဒိၣ်တချုးလၢအအီၣ်တၢ်ဘၣ်န့ၣ်ဒီး ကဘၣ်ဘံဝဲဒၣ် တၢ်ဖိတၢ်လံၤလၢကအီၣ်ဝဲဒၣ်တခါန့ၣ် ကဘၣ်ဘံဝံၤလီၤန့ၣ် မၤလီၤဘျဲးဆိပာ်စၢၤဝဲဒၣ် အဃံအကွဲမ့ၢ်ဝံၤမးန့ၣ်ဒီး ကယူၢ်တကျိမူဒံးက့ၤဝဲဒၣ်ကန့ၣ် ဒွးဝဲဒၣ်လၢအတၢ်ခးလီၤကျိဖးဒိၣ်န့ၣ်ဒီး ကမၤဝဲဒၣ်သးဒ်သိးဒီး ကဘံၣ်ဘျဲးဆိဝဲဒၣ် Cobra အသုး ဒီးသုးပာ်ဖှိၣ်ဖဲန့ၣ်သ့ၣ်တဖၣ်န့ၣ် ဝံၤမးန့ၣ်ဒီး ကအီၣ်ယူၢ်က့ၤဒါက့ၤဝဲ. ယဆိကမိၣ်တၢ်အီၣ်ယူၢ်ဒီးတီၤပာ်ဝဲဒၣ်လၢကအီၣ်ယူၢ်ဖဲတၢ်တနံၤညါအံၤလီၤ. ဘၣ်မနုၤဃိသတးလဲၣ် ကဲထီၣ်လံ တၢ်တနံၤညါအံၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးဝဲဒၣ်ဒ်အံၤ တဲဝဲဒၣ်တချုးလၢတနံၤညါအံၤ 15 သီဘၣ်န့ၣ် တၢ်ဒုးန့ၣ် စးထီၣ်ဆူၣ်လၢလါထီၣ် 5 သီ 6 သီ လါ August ဖဲအပူၤကွံာ်လံ. ဖဲန့ၣ်အခါန့ၣ်ဒီး တဲဝဲဒၣ်လၢ ကွဲးဝဲဒၣ်ဒ်အံၤ มีการโจมตีหนักๆ ช่วงวันที่ 5 ถึง 6 สิงหา ยิงปืนคอจากสองฐานปืนใหญ่ของทหารพม่า และชุดจรยุทธ์ที่มาตั้งฐานปืนใหญ่สองแห่ง เพื่อเอาฐานเลคาตองคืน တဲဝဲဒၣ်ဒ်န့ၣ်. ဖဲန့ၣ်အခါန့ၣ်ဒီး ပျၢ်ခးလီၤဝဲဒၣ်ကျိချံန့ၣ် ဒ်ယံာ်ဒ်အါထီၣ် ဒ်ယံာ်ဒ်ဆူၣ်ထီၣ်လီၤဆီဒၣ်တၢ်ဖဲလါ August 5 သီဒီး 6 သီဖဲအပူၤကွံာ်န့ၣ် လၢပယီၤသုးတၢ်လီၢ်ခံတီၤ ခးလီၤဝဲဒၣ်ကျိဖးဒိၣ်န့ၣ် ကလုာ်ကျါ ကလုာ်ကျါကလာ်လၢလဲခါတီၤ အတၢ်လီၢ်န့ၣ် ဒ်သိးဒီးကမၤန့ၢ်က့ၤဝဲ ခီဖျိလၢတၢ်လီၢ်အဝဲန့ၣ် တဲဝဲမ့ၢ်တၢ်လီၢ်လၢအပိၢ်ဘၣ်ဂ့ၤမး နလဲၤထီၣ်ဘျီန့ၣ် နကွၢ်ကၠိလီၤတၢ်ဖျါမးဝးကလာ် နပတီၢ်တုၤလၢနကွၢ်ကၠိလီၤဖျါတုၤလၢဝ့ၢ်မဲၢ်ဆိးညါ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တၢ်ဒုးသ့ၣ်တဖၣ်န့ၣ် ဆူၣ်ထီၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်တဲဝဲဒၣ်ဖဲတၢ်တနံၤညါအံၤ ဖဲတၢ်တနံၤညါအံၤ တဲဝဲဒၣ်ဒ်အံၤ วันนี้ช่วง 11 นาฬิกา เครื่องบินรบมาทิ้งระเบิด ช่วงบ่ายก็มีเฮลิคอปเตอร์สามลำมาทิ้งระเบิด และยิงปืนกลอากาศ และต่อเนื่องถึงช่วงค่ำ တဲဝဲဒၣ်တနံၤညါအံၤလီၤဖဲ 11 နၣ်ရံၣ်န့ၣ် အခီပညီတၢ်ဒုးန့ၣ် စးထီၣ်ဝဲဒၣ်လၢဂီၤခီလံ ကလုာ်ကျါ ကလုာ်ကျါ ဘၣ်ဆၣ်သနာ်က့ တုၤမ့ၢ်လၢမုၢ်ဘူးကထူၣ် 11 နၣ်ရံၣ်န့ၣ် ဖဲန့ၣ်န့ၣ် ပယီၤကဘီဒုးသုးန့ၣ် ယူၤထီၣ်ဝဲဒၣ်လၢတၢ်လီၢ်ဖဲလဲၣ်သ့ၣ်ညါဘၣ် ဟဲ ဒီးဟဲတၢၤလီၤဝဲဒၣ်မ့ၣ်ပိၢ် ဖဲ အဝဲဒၣ်တၢ်ဒုးအလီၢ်န့ၣ် ထုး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 ကျါမ့ၢ်ပှဲၤဘျီလဲၣ်တဲတဘၣ်ဘၣ်. ဝံၤဘျီန့ၣ် 11 နၣ်ရံၣ်န့ၣ် ကဘီဒုးသုး jet သ့ၣ်တဖၣ်န့ၣ်ဟဲ ဒီးမုၢ်ဃ့ၢ်လီၤတကပၤန့ၣ် helicopter ပၢၢ်ထီၣ်ကဒီးသၢဘ့ၣ်တဲဝဲဒၣ် ဟဲတၢၤလီၤကဒီးဝဲဒၣ်မ့ၣ်ပိၢ် ဒီးခးလီၤဝဲဒၣ် အကျိစဲးသ့ၣ်တဖၣ်န့ၣ် လၢကလံၤကျါန့ၣ် ခးလီၤဝဲဒၣ်လၢတၢ်ဖီလာ်န့ၣ် ထုး ခးတကျိးလီၤဝဲဒၣ် တုၤဝဲဒၣ်လၢတၢ်ခံးလီၤန့ၣ် တဲဝဲဒၣ်. ဖဲယတဲတၢ်ဆၢကတီၢ်ခါအံၤန့ၣ် မုၢ်နၤခီအနၣ်ရံၣ် 10 အမံးနံး 20 အဃိသတးဒီးန့ၣ် တုၤလၢတၢ်ခံးလီၤန့ၣ် ဆိကမိၣ်ကတပျ့ၤဝဲဒၣ်တုၤလၢ 7 နၣ်ရံၣ် 8 နၣ်ရံၣ်ဖဲအပူၤကွံာ်ညါ တၢ်ဒုးန့ၣ် ကွံာ်လဲၤဘျးထီၣ်သးလၢမုၢ်ဂီၤန့ၣ် တုၤလၢတၢ်ခံးန့ၣ် တဲဝဲဒၣ်ဒ်န့ၣ်. ဝံၤဘျီလၢအကတၢၢ်န့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ဒ်အံၤ ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဒုးန့ၣ် ဒုးဒုးဝဲဒၣ်ဒီတနံၤလီၤ. မ့မ့ၢ်လၢတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤခီန့ၣ် တဘၣ်တၢ်သ့ၣ်ညါလီၤတံၢ်လီၤဆဲးဒံးဘၣ်. ဘၣ်ဆၣ်သနာ်က့ တဲဝဲပမ့ၢ်လဲၤနုာ်လီၤကွၢ်လၢ Cobra အ page လၢအ post လီၤဃာ်ဝဲဒၣ်တၢ်ဂီၤ ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖိးလီၤဝဲဒၣ်လၢတဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤသးလၢပအိၣ်အါထီၣ်ကွ့ၢ်ကွ့ၢ်လီၤ. ဒီးပယီၤသုးသ့ၣ်တဖၣ်န့ၣ် စံၣ်တၢ်ဒုးအိၣ်ဝဲဒၣ်တလီၢ်လီၢ်ထီဘိကဲထီၣ်ဝဲဒၣ်သးစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒုး အဝဲအံၤမ့ၢ်ဝဲဒၣ်ယိၤအတၢ်ကစီၣ်ခံခါ လၢကွဲးဖျါထီၣ်ဝဲဒၣ်တဂၤတခါတဂၤတမျိုးလီၤ. ဘၣ်ဆၣ်နာ်က့ဒီး ဒ်သိးယတဲန့ၣ်လီၤ တၢ်ကစီၣ်တခါအံၤ တံၤသကိးလၢ Facebook သ့ၣ်တဖၣ် ကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်ခံခါ တိခိၣ်တခါန့ၣ်ဒီးကျိၣ်စ့ ပှၤလၢဆှၢဃီၤကျိၣ်စ့ အတၢ်ပာ်ဖျါတခါ ဝံၤဘျီန့ၣ်ဒီးခံခါတခါ တၢ်ကစီၣ် လၢအကဲထီၣ်ဝဲဒၣ်သး တၢ်ဒုးတၢ်ယၤ လၢအကဲထီၣ်ဝဲဒၣ်သးတနံၤညါအံၤ လၢသုးခိၣ်ဒးဘီအတၢ်လီၢ်န့ၣ်လီၤ. တနၤညါအံၤ ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.